ပှၤ ဟးက့ၤလီၤလၢလ့ၤကီၢ်ယါအံၤ, ဂ့ၤမးဂ့ၤမး, အိၣ်အံၤမးဖဲအံၤ. ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တနံၤညါအဃိန့ၣ် ယဟဲထီၣ်တုၤလၢယဝဲၢ်တခါနီၤ, တ့ထီၣ်သီယၤမးနီၤ, ပှၤကူၣ်အပူၤတအုၣ်ဂီၢ်ဘၣ်နီၤ, အဝဲ မ့မ့ၢ်တၢ်မ့ၢ်ဒုး အိၣ်ဘှံးဘှဲဘှဲလီၤနီၤ, မ့တမ့ၢ်ဘၣ်ဒီးပှၤမိၣ်သးကွဲးအိၣ်မးလၢ ဟဲဟးယံၤမးကၢ်ပလံၤမုၣ်နီတဂၤခံဂၤ, အကကူၣ်ဘၣ်ယၤ, ကၢ်ပလံၤမုၣ်န့ၣ် ကညီသူဝဲ ကိးလၢကၢ်ပလံၤ အဝဲတဘၣ်ဘၣ် ဘၣ်ကိးကညီသူဝဲနီၤ, ပှၤကညီသူမုၣ်ဒၣ်အထံကိၢ်ဒိၣ် အထံကိၢ်လဲၢ် ထံကိၢ်ထီဒီး လဲၤဒဲဘျီၣ်ဒုးဘၣ်ဒီးကဘၣ်လိာ်သး, အဝဲတနံၤညါဝဲဂၤနီၢ်မ့ၢ်ဒီပုၢ်ဝဲၢ်သ့ၣ်နီၤ, ယကလဲၤထီၣ်ဃုသွ့ဖးအံၣ်နီၤ, သွ့ဖးအံၣ်ဒီးအဝဲဒၣ်ကိးယဲလဲၣ် ခုၣ်ထံဘိ, မ့ၢ် ခုၣ်ထံဖီ ခုၣ်ထံဖီ, ခုၣ်ထံဖီဒုးလဲၤကုတဒူဒုး ယဆိကမိၣ်မ့ၢ်ပှဲၤဒုး ကဘၣ်လီၤမးနီၤ, မ့ၢ်ပှဲၤတဲဘၣ်ယဲဘၣ်, လဲၤထီၣ်အံၤ ယမၢယနီၤလဲၤထီၣ်ဃုယံၤယၤ, အကဲဒၣ်ဖဲအဝဲဒၣ် မ့မ့ၢ်တၢ်မ့ၢ်အတၢ်ပၢမး, အတၢ်ပၢအဝဲဟးဘၣ်က့ၤယဲ, နယဟးဘၣ်မးတၢ်မ့ၢ်ဒၣ် ဒ်သိးလၢ အအိၣ်အါဖဲလဲၣ်တီၤလဲၣ်တထံၣ်ဒုးလၢာ်ယဲဘၣ်နီၤ, ကဲပကကွၢ်ဒီးလၢပလဲၤအဂီၢ်နီၤ. ကွၢ်ဒီပုၢ်ဝဲၢ်သ့ၣ်နီၤ, အဝဲအံၤ ဘုဃုဘုဃုထီၣ်လံနီၤ, နသ့ၣ်အံၤန့ၣ် ထိၣ်နီၤဆါလၢပှၤလီၢ်ခံဒဲး ဒီပုၢ်ဝဲၢ်သ့ၣ်, ထိၣ်လၢပှၤလီၢ်ခံန့ၣ် ကွၢ်ဖျါဂ့ၤမးအံၤ ဘုထီၣ်, မ့ၢ်နီၢ်ဖိဒုးကွၢ်ဒီးဂ့ၤယဲလီၤ ကဘၣ်ကျီခဲကီၢ်စဲးဒံးဘၣ်ဒီး ခွံအၢလၢတဘၣ်ဒီးမးအံၤ, တၢ်တလိၣ်အံၤ အဝဲကၠီၤဒုးမ့ၢ်ဝဲလဲၣ်နီၤ, ဆူမ့ၢ်ဝဲလဲၣ်, ဆူဧါ, ဆူတပှၢ်တၢ်ဒီးပှၢ်, ဆူ, အနၢမူထီၣ်နီၤ ပှၢ်သ့ၣ်နီၣ်မုၣ်ကနီၤဒိၣ်မး, တၢ်ဂ့ၤလၢဟ့ၣ်လီၤမုၣ်ကနီၤတၢ်လၢဆူန့ၣ်, ဘုဂ့ၤမး, အိၣ်ဝဲဒၣ်ဝၣ်ခိၣ်ပဒၢဒိၣ်အံၤဒုး ဘၣ်ဟ့ၣ်အိၣ်ပနၢ်တၢ်ဒိၣ်အံၤ, တၢ်နါလီၤ, နသ့ၣ်ပကလဲၤထီၣ်မၤန့ၣ် အဝဲဒၣ် သွ့ဖးအံၣ်လိၣ်ထးန့ၣ် ဒီပုၢ်ဝဲၢ်သ့ၣ်တဘိးဘၣ်ဘၣ်နီၤ, ဘၣ်လဲၤထီၣ်လိၣ်ထးန့ၣ်, နသ့ၣ် အဝဲဒၣ်အအိၣ်အအိၣ်ကၢဒုးတဲတဘၣ်တယဲဘၣ် လဲၤခုၣ်ထံဘိဒုးကန့ၢ်မး, အခုၣ်ထံဖီမးနီၤ ကဲပလဲၤကွၢ်သ့ၣ်ညါ ကွၢ် ဒီပုၢ်ဝဲၢ်သ့ၣ်, တၢ်လၢသွ့ဖးအံၣ်ဘၣ်ဒီး အနၢမူရၤကလၢ, ပနၢ်အီၣ်ဝဲဒၣ်နကွၢ်အံၤ, ပနၢ်အ့ၣ်တိၢ်ဂီၢ်ဝဲနကွၢ်အံၤ, ပနၢ်ဒီးအီၣ်လၢဃုာ်ဒီး သွ့ဖးအံၣ်တခီလီၤဘၣ် ပနၢ်ဒိၣ်ဂ့ၤလီၤပျံၤဒိၣ်မး, အဝဲဟးကိးန့ၢ်တမီၢ်မးအံၤ, တၢ်နါလီၤဝဲ, သွ့ဖးအံၣ်မးပှၢ်နၢမူတပှၢ်လီၤ, တၢ်မ့ၢ်အိၣ်တအါဘၣ်မး, အိၣ်တအါဘၣ် နာ်က့သ့ၣ်ဘၣ်ဟးကွၢ်, အဝဲဒၣ်တၢ်လီၢ်ဘျုးလိၣ်မး ဟဲတၢ်တခါအံၤ, အတအိၣ်အါယီၤပူၤဘၣ်, အဝဲဒၣ်ကဲဒၣ်ပနၢ်ဒီးအီၣ်ဝဲတနီၤယဲနီၤ, တၢ် ပဆိကမိၣ်ကဲတၢ် တၢ်အီၣ်တၢ်အီမ့ၢ်ပကတဲမးထဲ ပှၤကညီအီၣ်တမ့ၢ်ယၤဒီး ပနၢ်ဒီးအီၣ်တၢ်သ့ယဲနီၤ တၢ်အိၣ်လၢကီၢ်ပူၤဒ်သိးပှၤယဲလီၤ, ပတဲပနၢ်တသ့ယဲဘၣ်နီၤ, တၢ်ဟဲမ့ၢ်တၢ်လီၢ်ပှၢ်ဝံၤဒီး နအီၣ်ယအီလီၤမး, ဒီးပနၢ်ဒီးမိၣ်သးအီၣ်ဒီးအီဝဲန့ၣ်ဒီး, မ့ၢ်ဧါ, အဝဲဒၣ်ပနၢ်အီၣ်သ့ပှၤကညီနအီၣ်သ့ဒ်သိးလီၤ, ကဲဟိလိၣ်ဘၣ်, ပနၢ်ဟဲဆိဒီးပနၢ်အီၣ်မး ပှၤကညီဟဲဆိဒီးပှၤကညီအီၣ်လီၤ, အံၤပှၤကညီဟဲလၢခံဒီး ပနၢ်အီၣ်ဆိယၤအီၣ်လၢဝဲလိၣ်ဘၣ်, ယထံၣ်လီၤ ကဲပကကွၢ်သ့ၣ်ညါတီၤနီၤ. အဝဲဒီပုၢ်ဝဲၢ်သ့ၣ်နီၤ, ပှၤမ့ၢ်သွ့ဖးအံၣ်ဒီး ဘီဘီနၤပနၢ်အီၣ်ဝဲလဲၣ်လိၤ, နၢမူတပှၢ်လီၤ, သွ့ဖးအံၣ်, အဝဲဒၣ်နာ်သ့ၣ်န့ၣ်, ယန့ၢ်ဂၤအဝဲဒၣ် ကၠီၤဒုလၢအသီတကွဲးမး, ယနီတဂၤတဲဝဲဒၣ်, တဘၣ်လိၣ်လိဃ့ဘၣ် တဲဝဲဒၣ်, ခီဘဲအီၤ, ခီဘဲအီၤဝံၤဘျီန့ၣ် တဲဝဲ, ခီဘဲဝံၤဘျီန့ၣ် ပာ်သ့ထံဘျီန့ၣ် ဘိၣ်ထီၣ်လၢအဝဲဒၣ်အံၤ လၢခုၣ်န့ၣ်, ပာ်ထီၣ်မ့ၣ်ခိၣ်န့ၣ် နပာ်တူၢ်လၢအလါတဲဝဲဒၣ်, ပာ်တူၢ်လၢအလါန့ၣ် ယကမၤကွၢ်န့ၣ်, ယဆိကမိၣ်ဒီး ပာ်မ့ၢ်တူၢ်လၢအလါဒီး အဝဲ ထီၣ်ကဘီယူၤဒီး ဆူၣ်ကတၢၢ်တနွံလီၤမး, တနွံန့ၣ် ယဆိကမိၣ်ဒီးတုၤလီၤဒီး တဟးဂီၤဘၣ်မး လဲၤလၢန့ၣ် ပာ်ကလဲၤအဝဲဒၣ်တၢ်ထံၣ်ဒၢပူၤဒံးဒၣ်, ယဆိကမိၣ်ကန့ၣ်ဒီးကကဲထီၣ်နီၢ်နီၢ်နီၢ်, ဝံၤလီၤ ဒ်သိးခုၣ်ထံဖီမ့ၢ်ဂ့ၤတဲဝဲ, နခီဘဲဝံၤဘျီန့ၣ် နဘိၣ်ဘျီန့ၣ် တဘၣ်လိဃ့ဘၣ်, နလိဃ့န့ၣ် အကၠီၤန့ၢ်စှၤ, မ့ၢ်တၢ်မံၤန့ၣ် အဝဲပကတဲလဲၣ် ဒီဒူၣ်နဘၣ်ဃုဒီဒူၣ်မး ဒ်သိးနဃုဘၣ်နၤယၤမး ဘၣ်ဃုအါန့ၣ် ယန့ၣ်န့ၣ်, အဝဲဒၣ် မ့ၢ်လၢ နမၤယန့ၣ်န့ၣ် တဲဝဲဒၣ် အန့ၢ်အါပာ်လီၤမး, ကဲဒၣ် နပာ်နအီၣ်ဘၣ်ဝံၤယဲၢ် ဒ်သိးအတဃ့ဘၣ်ယၤန့ၣ်ဧါ, ဒ်သိးလၢခီဘဲလီၤ ပာ်သံးထံယၤန့ၣ်လီၤ အဟးဂီၤတန့ၢ်ဘၣ်တဲဝဲ, အဃိဒၣ်န့ၣ် ယကမၤပျးဒီးဝဲမး, ယဆိကမိၣ်ဒီး ကဘၣ်ကဲထီၣ်မးဒၣ်, ဒ်သိးအသ့ၣ်ဝဲ ဒိၣ်အသီလၢညါဒီး အမၤလံၤမၤလီၤ ပာ်အီၣ်ဘၣ်လံၤပာ်အီၣ်လီၤဝဲဒီး ယဆိကမိၣ်ဒီး ပာ်ဝဲန့ၣ်ဒီး ယၤနၤဒ်ယမၤကဘၣ်နဲၣ်စ့ၢ်ကီးလီၤ ယဆိကမိၣ်န့ၣ်, အဝဲဒီးန့ၣ်ပာ်ယဲလၢတဲဝဲဖျၢၣ်လီၤဒီး နၤဒ်တအါဒံးဘၣ်မး တၢ်လိၣ်အလၢဒံး တၢ်လိၣ်ပနၢ်အီၣ်ဝဲရၤလၢ ကလဲၤ ကဘၣ်လဲၤကးဝဲတဖၣ်န့ၣ် ဘၣ်လီၤဂာ်ထံကျိဖးဒိၣ်လိၣ်ဝဲတပာ်ဝဲ, နၤဒ်ဒီးအဝဲဒၣ် ယန့ၢ်ပာ်ယပှဲၤန့ၣ် ကဲလံ ယကဲၤဃုအါကလဲၤ ခုၣ်ထံဖီက့ၤ ခုၣ်ထံဖီ, အဝဲအသၣ်ဒီး ယနီၢ်တဲဒၣ်ဝ့ၢ်မးအံၤ, ဝါ သိနမူသိနမူလီၤဝဲ, တစှၤကီၢ်ဘၣ်, န့ၣ်တၢ်လိၣ် အဝဲအံၤ မ့မ့ၢ်လၢနမ့ၢ်လိၣ်ဃ့ဒုး အတန့ၢ်နီတမံၤဘၣ်တၢ်ဒ်အံၤ, နလိၣ်ဃ့ဝဲန့ၣ် ယလဲၤဃုလၢအဝဲဘျီလၢသွဲဘိနီၢ်ကၢ်န့ၣ်, တဲနၤ ယလဲၤဃုတဲာ်ဒိန့ၣ်ဒီးခံတဲာ်န့ၣ်, ယန့ၢ်မးပှဲၤကံလိလဲၣ်, 1 ကံလိဘျဲၣ် 2 ကံလိဘျဲၣ်န့ၣ်, ဘၣ်ဒီးဘၣ်ဘၣ်ယၤယၤန့ၣ်လီၤမး ယလဲၤဃုလၢညါန့ၣ် အကွၢ်သ့ၣ်နီၤ ခုၣ်ထံဖီဒုး တဲာ်ပူၤလိၣ်, နတၢ်ဒုး တၢ်လိၣ်နမၤသ့ဝဲလဲၣ်နီၤ, အဘီ, မ့ၢ်ဧါ, ဘၣ်ပိာ်ဆိဒ်ခီလၢ်, ဘီဘီတဖီၣ်လၢန့ၣ်န့ၣ်, ဝဲန့ၣ်, ယကလီၤဘ့ဒံး, ကွၢ်နမူဝဲဒီး လဲၤသ့အီၤ အံၤ မ့ၢ်နမူလိၣ်န့ၣ် ဘၣ်လိၣ်တဲလၢၤဘၣ်, လၢလၢလၢ နမူလိၣ်တုၤလိၣ်လၢန့ၣ်ဝဲဒီး, OK OK, ပှၤဟးက့ၤလီၤလၢလံာ်ကီၢ်ယါအံၤ, ဂ့ၤမးဂ့ၤမး, ဝံၣ်မးဖဲအံၤ, အပှၤဒၣ်ဒ့ၣ်နီၣ်လ့မး, ဖဲအံၤ, အဝဲ မူခိၣ်စူၤကၤ တနံၣ်ညါမူခိၣ်စူၤမ့ၢ်ဟဲယအိၣ်ဖဲအံၤ, အဝဲဒၣ်ကဲဒၣ်ယါလဲၣ် ထံဟဲပူၤသ့ၣ်ညါ, အဝဲထးလီၤယံာ်ယါန့ၣ်ဒ်ဧါ, ခုၣ်ထံဒီဒူၣ်မး တၢ်မ့ၢ်အဖီဒုး, အိၣ်တနီၤအိၣ်တနီၤယါလီၤမး, ကဲပကကွၢ်သွညါနီၤ ပှၤဒီးဝဲသ့ၣ်နီၤ အဝဲကပျးကယၤဘှဲနီၤ, ကပျးကယၤဘှဲအံၤ တၢ်အီၣ်နီၤ အဝဲသွ့ဖးအံၣ်နီၤ, သွ့ဖးအံၣ်ဝ့ၤလၢညၣ်ပာ်ထူ, မဲာ်တဝ့ၢ်အဒုးဆိက့, လၢန့ၣ်မူကတိၤ အဝဲဒၣ်ညၣ်အုၣ်တိၤ, လၢန့ၣ်ဒုးအိၣ်ဝဲဒၣ်တၢ်ဒိးဒိၣ်ဆံးနီၤ, နသ့ၣ်တၢ်ဒိး ဘီၣ်ပာ်မးတၢ်မဲာ်ချီချၢလီၤ လီၤဘဲလံ ပကအီၣ်နါစိၤဆိကါတဝီ, တၢ်လီၢ်န့ၣ်ဆွဲၣ်ဒီး မ့ၢ်ဆွဲၣ်ဒီးဒုးနၢမူမး ကနၤလီၤ, ကဲ ပကကွၢ်လၢပအီၣ်လီၤနီၤ. ကဲ, ဒီးဝဲသ့ၣ်နီၤ, အဝဲဒုး ကဲလီၤဝဲ, ကဲ, တမူ, ဘိမူ, ယါလီၤ ယါလီၤ အံၤ, တၢ်လီၢ်ဆွဲၣ်ဒီး, ကသ့ၣ်ခီမ့ၢ်ဒီးယဖိဒါအီၣ်ဝဲ, အိၣ်လၢဝဲ ဖီခိၣ်သုးဖီၣ်သုးလံ, အဝဲသွ့ဖးအံၣ်နီၤ သွ့ဖးအံၣ်ဒီပုၢ်ဝဲၢ်သ့ၣ်, မ့ၢ်တဝံၣ်အဒုးဆိက့နၤဝဲ, ပှၤနမူမး, နမူနမူဝဲ, ပှၤကနၤကနၤဖိ, အိၣ်လၢအတၢ် ပှၤကနၤ, နဲနကိးဟီၣ်ဘျီလၢနပျ့ၤသးသ့ဒံးအီၤ, ပှၤကမၤသံယၤဒ်လဲၣ်, နမ့ၢ်က့ၤနသံဆိဖိနကိးဟီၣ်လဲၣ်, နတဲနက့ၤထီၣ်မုၢ်ကီၢ်ဘၣ်တၢ်ဒူယၤန့ၣ်, မ့ၢ်ဧါ, မ့ၢ်ဧါ, ဒူယၤလဲၣ်, အမၤသံနၤအီၤ, မၤသံယၤလံ, မၤသံနၤဝံၤလၢအသ့ဝဲ, မ့ၢ်, မ့ၢ်ဝဲ, မၤဝဲတမူကဲဝဲ, နတဲပာ်သံတမူလီၤနီၤ, ဒီပုၢ်ဝဲၢ်တဲဖါတံၢ်ဂၤန့ၣ် အဝဲန့ၣ် အဝဲသံတမူထီၣ်က့ၤမး, ပှၤတဲဝဲဒၣ်သံလံ ဟးက့ၤဒီးပှၤတဲသံ ပှၤအံၤကိၣ်ကဖီလၢယီ ပှၤတဲလၢသံလံဘျီ, ဒီးယၤလီၤ, တတဲဒုးအသံမး ဒ်သိးလၢ တၢ်ကဟံၣ်တတူၢ်လိာ်လၢၤဘၣ် ဟးက့ၤက့ၤ, ဒီးဝဲ တၢ်ကဟံၣ်တူၢ်လိာ်ပှၤဘၣ်, အတတူၢ်လိာ်ဘၣ် ပှၤက့ၤသၢဘျီ ပှၤဆိကမိၣ်သံကိးဂၤမး, အိၣ်ဒီးအဝဲမူနီၢ်က့ၤ, ပှၤဟံၣ်ပှၤလၢတသံသံလံဒီး, မ့ၢ်ဘၣ်, ပှၤတဲ ပှၤတဂၤအံၤ အက့ၤတုၤသံလီၤ, မ့ၢ်တံၤဘၣ်ဒီး ဖျီထီၣ်န့ၣ် ကိးဘၣ်ဘၣ်, ဖျီ, ဆွဲဒီး ဆွဲဒီး, လၢမူ, မူတိၢ်, လီၤညၣ်အုၣ်မဲာ်ဧါ, ညၣ်ပာ်ထူတိၢ်, ညၣ်ပာ်ထူတိၢ် အပူၤဝဲဝံၤလီၤတကး, တိၢ်အါထီၣ်ဝဲဒၣ် အဟဲအိၣ်ကိးလီၤသး, လၢသံယၤအံၤ, အဂီၤပျံၤဘၣ်ဒ်သိးယၤ, မ့ၢ်ဘၣ်, ပှၤလၢ, လၢဃီဒီး နီၢ်နအီၣ်န့ၣ်အီၣ်ဒီး, ပှၤလၢဒီး ကသ့ comment ဒီး အိၣ်ဝဲဝဲ, ကနၤကနၤအံၤ ကသ့ comment ဒီး ဒီပုၢ်ဝဲၢ်, ဒီဒူၣ်ဝဲ, ဖံအံၤလီၤယအီၣ်ယံၤတၢ်ဘျါက့ၤ, တၢ်ဘျါ, မၤမဲာ်ဘူးဒီး, ဖဲအံၤန့ၣ် နတအီၣ်တအံၤဒ်, ဒ်ဝဲဒ်, ကွၢ်န့ၢ်နပျံၤ, နဟးအါန့ၢ်ကျိ, တဲတ့ၢ်မိၢ် နအဲၣ်ဝဲတမီၢ်န့ၣ်လံန့ၣ် အတဲနၤယါလဲၣ်န့ၣ် ပှၤအဲၣ်ဘၣ်တဘၢဘၢန့ၣ်, မၤ, ယကၢၣ်ဒီးတဲယၤဘၣ်, မ့ၢ်တလိၣ်လၢ တအဲၣ်မၤန့ၢ်အခံဘၣ်ပှၤ, ဘၣ်ဒီးကအိၣ်တမံၤဃီ, ယမသ့ၣ်ညါ, တအဲၣ်မၤဘၣ်ဒီး, အါ, ကန့ၣ်ကန့ၣ်, ယနီၣ်ဘၣ်လံ, မ့ၢ်တၢ်ဖိဒိၣ်န့ၣ်, ဒီးနဘၣ်မၤယမ့ၢ်ဘၣ်ကွၢ်လၢ, ပှၤ, တၢ်ပာ်, တၢ်ပှၢ်မ့ၢ်ပာ်တကျၢၤလၢက့ဘၣ်မး, နမၤတဘၣ်ဃီပတဲလၢနကၢၣ်န့ၣ်ဒီး, တမ့ၢ်လၢနမၤတဲဘၣ်ယၤမး ယတဲလၢနကၢၣ်ဒံး, တဲနဝံၤလိာ်ခံဝံၤဘျဲဝံၤလံ, နတဝံၤလၢကဲမဲာ်ပူၤဝံၤအီၤ, ဝံၤခဲလၢာ်လဲၣ်, ယၤယၢၤဘၣ်တုၤမးဆါန့ၣ်, အက့မဲာ်ပူၤလိၣ်န့ၣ် ထံၣ်လၢဘၣ်သးဘၣ်ဒိလဲၣ်, လဲၤအိၣ်ယၤဒီးလၢညါ, လၢညါလဲၤအိၣ်နၤဝဲ, လၢညါန့ၣ် လဲၤအိၣ်ယၤတခဲအံၤတထံၣ်လၢၤ, တၢ်မိၣ်ထံၣ်မး, မ့ၢ်ဘၣ်, နတဲမုၢ်ဂၤန့ၣ် လၢညါလဲၤအိၣ်နၤဝဲန့ၣ်, ဟဲအိၣ်ယၤဒီး, တဲဆွံမီၤနၤယၤ, ဒီးဆွံမီၤပှၤ, ဆွံဒီး, အမီၤပှၤလၢပှၤဟံၣ်ဒီး မီၤပှၤလၢပကၢ်ဟံၣ်ဒီး, ဆွံမီၤလီၤ လဲၤအိၣ်ကီးနီၢ်ခွါခွါန့ၣ်, ဝဲ, အဖိဒိၣ်အလိၣ်, ပှၤ, ယကီၢ်ကး, ပိာ်မုၣ်တကးဘၣ်ရၣ်, မ့ၢ်အီၤ ဝံၤဒီး တဂၤလၢ အလၢကီးနီၢ်ခွါခွါဆွံမီၤ, ဆွံမီၤငါငါငါ တဲဝဲဒၣ်, နငါ, ဘၣ်ဒါဂၤတၢ်ပာ်နီၢ်ကဲလီၤခီပှဲၤ, ပာ်မ့ၢ်လၢပျၢၤပာ်မ့ၢ်ရူၤ, ပာ်ပှၢ်လၢ ပှၤပှၢ်ရူၤ, မၢလီၤဖိတၢ်ဖိဖိ, မၢလီၤလံၤတၢ်ဖိဖိ, ဆူညါတခီကၠူမ့ၢ်ဃိ, နီၢ်က့ၤနဆ့ဝဲဆ့, ခးန့ၢ်နထံကဟးဒိၣ်ကွံာ်ဧါ, ခးန့ၢ်နနါမ့ၢ်က့ၤနလၢယလီၢ်ခံလီၤဘၣ်လၢယဖါတံၢ်, နနာ်က့ၤယတဲနၤနီၤ, ဘၣ်ဃးဘၣ် ပတထံၣ်မနုၤ, နထံၣ်သ့ဧါ, နတဃု, နမ့ၢ်ဃုမးနကထံၣ်လီၤ, အခါန့ၣ်တဲဝဲဒၣ်, နသ့ၣ်ညါဘၣ်တဘၣ်ဝဲဒၣ်ပတဲယၤအံၤမး, အဘၣ်ယလီၢ်ပှိၢ်လဲၣ် လၢညါန့ၣ် ယအိၣ်လၢညါလံယၤန့ၣ်, အကဘၣ်အိၣ်ကန့ၣ် လၢညါန့ၣ် ယလဲၤပီဒီး ပှၤအီၣ်မူးနီၤ, ပှၤအီၣ်မူးန့ၣ် ပှၤပီဒီးတုၤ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  ပှၤပီဒီးတအိၣ်လၢၤ, တအိၣ်လၢၤဘၣ် ပှၤဟဲကိးအံၤ ကၠီပျဲတဂၤအံၤ, ကၠီပျဲ, ပဟဲကိး နကၠီပျဲလဲၣ် ပှၤဟံးနကၠီပျဲချံးဖးညါတုၤလၢမဲာ်ဟံးထီၣ်ယဲမး, ပှၤယပှၤဒီးဖးညါနၤ ပှၤ မုၢ်တံၢ် ပှၤပိာ်ညီ ပှၤပိာ်ညီန့ၣ် ပှၤဒီး လၢညါန့ၣ် ပှၤပိာ်ဒီးတမျိုးက့, ပှၤပိာ် ဒီး လီၤလိာ်ခွဲး အပှၤဒီးန့ၣ် အသီၣ်ယၤတမူ, အတမူ, ပှၤလၢပျၢၤပှၤဒီးအသီၣ်ယၤလီၤမ့ၢ်ယၤ, အသီၣ်ဝဲ အလုၢ်တူၢ်တူၢ်, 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 အလုၢ်တူၢ်တူၢ် ယန့ၣ်မး, အခါမးအသီၣ်ယၤလီၤ, အခါအံၤယၤတမၤမၤဖိဝဲ, ယဲယကနၣ်သိၣ်မး, လံၤကုာ်ဟဲလံၤဝဲဆူၣ်ဆူၣ် ဝဲဆူၣ်ဆူၣ်ဒီး, အအိၣ်ဝဲလၢညါန့ၣ် ပှၤလၢ ကဲနီၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်တနံၤအံၤအဃိဒီး ပဟဲဃုကွ့ဖးအံၣ်နီၤ, ဒီးန့ၣ်စ့ၢ်ကီးလၢအဝဲဒၣ် ကတဲယၤလဲၣ်, ခုၣ်ထံဖီနီၤ, ဒီးအီၣ်ဂၤမ့ၤလၢယနီၢ်ဒဲဒီးဝံၤလံနီၤ, ဝံၤဘျီဒီးကက့ၤဂ့ၤလီၤခါန့ၣ်, ဒီး ယၤလၢယၤလီၤ ဒီပုၢ်ဝဲၢ်လၢကွၢ်တၢ်မူခရံာ်ဖိလၢကိးဒဲကီးဒီး တၢ်ပ့ၤနီၣ် like share subscribe စ့ၢ်ကီးဂ့ၤနီၤ, လၢတဟါညါဂီၢ်ကတဲဘၣ်က့ၤ ဒီပုၢ်ဒီဝဲၢ်နီၤ, အိၣ်မုာ်ဆိးပၢၤနီၤ, ယွၤဆိၣ်ဂ့ၤ, bye.